ဂီၤနံၤဟါလၢအဂ့ၤ ယပှၤကလုာ်ကညီဖိ လီၤလၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆဲးကီၢ်ဆၢမ့ၢ်ဂ့ၤ, ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၢ်သုလၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်က့သးကညီၤ တၢ်ဒိသူၣ်ဒိသးလိာ်သး ဒီးတၢ်လၢတၢ်ပှဲၤ တၢ်ကၢပှ့ၤကၢကလံၤန့ၣ်တက့ၢ်. န့ၣ်မ့ၢ်တံသုးက့ယဲၢ် တၢ်သးအိၣ်ဆၢဂ့ၤဆၢဝါဘၣ် ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဆၢဖီခိၣ်န့ၣ်လီၤ. တနံၤညါအံၤ တံသုးက့ယဲၢ်ဟဲလီၤကဒီးလံ, ကွဲမုာ်ဘၣ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ်လၢကဟဲနုာ်လီၤ ဒိကနၣ်ဘၣ် တံသုးက့ယဲၢ်အတၢ်ဟ့ၣ်ခီဟ့ၣ်နီၤ အတၢ်ကွၢ်တၢ်ကနၣ် တၢ်ပဲာ်ထံနီၤဖးလၢကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်လၢယအဲၣ်ဒိးတဲလၢမုၢ်မဆါတနံၤအံၤန့ၣ်ဒီး ထီဘိ တံသုးက့ယဲၢ်အဲၣ်ဒိးတဲ ဒီးဂ့ၢ်တၢ, ထီဘိန့ၣ် တံသုးက့ယဲၢ် ဆၢထံၣ်ဘၣ်လၢပပှၤကလုာ်န့ၣ် အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ဒိသူၣ်ဒိသးလိာ်သး, တၢ်သ့ပျၢ်လိာ်သးတၢ်ကမၣ်, ဒီး တၢ်သ့ဃုထံၣ်လိာ်သးလၢတၢ်ဂ့ၤတၢ်ဝါဒီး တၢ်သ့ဃူလိာ်ဖိးလိာ်န့ၣ်ဒီး မ့ၢ်ဝဲတံသုးက့ယဲၢ်တၢ်မုၢ်လၢ်ဒီးဆၢထံၣ်ဘၣ်လၢတၢ်အိၣ်မူတစိၤအံၤလီၤ. လၢဖဲအိၣ်မူဒံးအဖၢမုၢ်လီၤ. ဘၣ်ဆၣ်နာ်က့ဒီး တၢ်လၢပဆၢထံၣ်ဘၣ်ဒီးပတထံၣ်ဘၣ်ဘၣ်, တၢ်လၢပဆၢဒိးန့ၢ်ဘၣ်ဒီးပဒိးန့ၢ်ဘၣ်တသ့ဘၣ် ဒီးပမၤတဘၣ်ဘၣ်. နာ်က့န့ၣ်ဒီးတၢ်လၢယအဲၣ်ဒိးတဲ တၢ်အိၣ်ဖျါတခါ ဖဲယကွၢ်တၢ်ကစီၣ်လၢ media ပူၤန့ၣ်ဒီး ယထံၣ်ဘၣ်လၢ ပပှၤကလုာ် မ့ၢ်ပပှၤကလုာ် ဒီးတဲပှၤကညီကျိာ်, တတဲကျိာ်အဂၤဘၣ်, တဲဒၣ်ပှၤကညီကျိာ် ကရၢဒဲးလီၤ. ဒီး တံသုးက့ယဲၢ်တၢ်ကွၢ်တၢ်ကနၣ် အတၢ်ပဲာ်ထံနီၤဖး အတၢ်တဲဒီး မ့ၢ်ကမၣ်ဒီးဃ့ဝံသးစူၤဘၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢအမၤတၢ်သ့ၣ်တဖၣ်, သူၣ်ဒူသးမှံလၢအမၤတၢ်သ့ၣ်တဖၣ်သပှၢ်ပှၢ်လီၤ. ဃ့ကညးဘၣ်သုသပှၢ်ပှၢ်လီၤ. လၢယတၢ်ထံၣ်မ့ၢ်ကမၣ်ဘၣ်ဖုးတခီန့ၣ်ဒီး ပတၢ်ထံၣ်ဒီးဘၣ်သ့ၣ်သ့ၣ်တမ့ၢ်သုတၢ်ထံၣ်ဘၣ်, ဒီးပတၢ်ဆိကမိၣ်န့ၣ်ဒီး ဘၣ်သ့ၣ်သ့ၣ်တမ့ၢ်သုတၢ်ဆိကမိၣ်ဘၣ်. နာ်က့ဒီး ယအဲၣ်ဒိးတဲဒ်အံၤ, ယကွၢ်ဘၣ်လၢတၢ်အိၣ်ဖျါတခါ ဒီးပာ်ဒွဲၣ်ဝဲဒၣ်ပှၤဟံၣ်တဖျၢၣ် ဒီးကိးပသူထီၣ်ဝဲဒၣ်ဖးဒိၣ်, ကွၢ်လၢအံၤ ကၤလံၤလါအဟံၣ် တဲဒၣ် မ့ၢ်ဖးယံာ်လံဧါ, မ့ၢ်ဖးမီၢ်လံဧါ, မ့ၢ်အပူၤကွံာ်တနံၣ်ခံနံၣ်လံဧါ, မ့ၢ်သၢလါလွံၢ်လါဒံးလီၤ, မ့ၢ်တသီခံသီလီၤ ပတသ့ၣ်ညါဘၣ်. နယကွၢ်ဘၣ် အဖျါဘၣ်ယၤ ပာ်ကွဲးလီၤဝဲဒၣ် အခိၣ်တီန့ၣ်ဒၣ် အိၣ်ဖျါထီၣ်လံ, အိၣ်ဖျါထီၣ်လံတဲဒၣ်. တၢ်လၢပအဲၣ်ဒိးထံၣ်လၢတၢ်အိၣ်ဖျါန့ၣ်ဒီး ပအဲၣ်ဒိးထံၣ်လၢ ပပှၤကလုာ်ကညီဖိန့ၣ် အိၣ်ဃူအိၣ်ဖိးလံ, ပပှၤကလုာ်ကညီဖိန့ၣ် အိၣ်ဒီးတၢ်မၤနၢၤတၢ်လံ, ဒီးန့ၢ်ဘၣ်က့ၤ တၢ်ခွဲးတၢ်ယာ်လံ, ဒီးဃူလိာ်ဖိးလိာ်လံ, ဒီးလဲၤထီၣ်လဲၤထီလံ, ဒီးပဆၢထံၣ်ဘၣ်, ပဆၢနၢ်ဟူဘၣ်, ပဆၢထံၣ်လၢအအိၣ်ဖျါထီၣ်ကါန့ၣ်, အဝဲန့ၣ်မ့ၢ်ယၤတဂၤအံၤ တၢ်ကွၢ်အံၤ တၢ်ဆၢမုၢ်လၢ်, ဒီးတၢ်ဆၢန့ၢ်တ့ၢ်သး, ဒီးအိၣ်ဖျါထီၣ်လံ, ဒီးတဲဒၣ်ကၤလံၤလါအဟံၣ်အူလံ, ဒီးတယဲၢ်ကၠူကၠူ တယဲၢ်ခီၣ်ခီၣ် ဂဲၤကလံၣ်ပာ်ကဝ့ၤ, တၢ်ဝဲန့ၣ်န့ၣ်ဒီး မတၤကသးခုလဲၣ်, ဒီးမတၤန့ၢ်အမံၤလဲၣ်, မတၤကန့ၢ်ခိၣ်ဖးလဲၣ်န့ၣ်ဒီး ကမ့ၢ်ဒၣ်ပဒုၣ်ပဒါ သုးမီၤစိရိၤလီၤ. အဃိသတးန့ၣ်ဒီး ဟံၣ်တဖျၢၣ်န့ၣ်ဒီး နမ့ၢ်က့ၤကွၢ်လၢတၢ်အူအီၣ်ဖီခိၣ်ဒုဒီး မ့ၣ်အူကဲကပြုၢ်ကပြီၤယါန့ၣ်ဒီး ပကွၢ်ပယွၤတဘၣ်. နာ်က့ပကွၢ်လၢဟံၣ်ဒု ကၢပှ့ၤကၢကလံၤကစီဒီ, ဒီးပမ့ၢ်က့ၤကွၢ်ဒီးတၢ်လၢဟံၣ်ဖိ တၢ်လၢပှၤကညီန့ၣ်ဒီး နမၤအီၤန့ၣ်ဒီး တၢ်မၤဒ်န့ၣ်တကလုာ် တမ့ၢ်တၢ်လၢအမၤ ပတဲလဲၣ် ဒုးအိၣ်ထီၣ်တၢ်အမၤညိး ပယီၤတဲမၤညိးဒီး ပှၤကညီတဲဝဲတၢ်ခီမဲာ် တၢ်လၢအဟးမၤဝဲတသ့, ဒီးဒ်သိးပှၤသးပှၢ်တဲဒၣ် နမ့ၢ်အဲၣ်ယၤန့ၣ် ဖျ့ယၤလၢနီၣ်ဖျ့ ဝဲးယၤလၢထံကၠီၣ်လၢဆ့နီၤ, နမ့ၢ်အဲၣ်ယၤန့ၣ် ဖျ့ယၤလၢနီၣ်ဖျ့နီၤ ဝဲးယၤလၢထံကၠီၣ်လၢဆ့, ပှၤသးပှၢ်တၢ်ကတိၤမၤဝဲဒၣ်လုၢ်ဖိထါဖိ, ဒီးတၢ်မၤဒ်န့ၣ်သ့ၣ်တဖၣ်န့ၣ် မ့ၢ်တၢ်လၢအကဲဘူးလၢသူၣ်လၢသး ဒီးတၢ်လၢပှၤကညီန့ၣ် တလိၣ်လၢဃဲဘၣ် တလိၣ်ဖးလၢကလံၤဘၣ် လိၣ်လၢထူဖးလၢယွၤ အိၣ်ဒီးတၢ်ဟဲလီၤစိၤလီၤသွဲၣ်, ပှၤမုၢ်မဲပိာ်ဃဲ ပှၤနီၢ်ဖှီၣ်နီၢ်ယာ် ပှၤမုၢ်မဲဃဲတူၢ်ဒၣ်လဲာ် အိၣ်ဒီးအတၢ်လီၤစိၤလီၤသွဲၣ်, အဃိသတးန့ၣ်ဒီး ကျဲတဘိအံၤန့ၣ် တမ့ၢ်တၢ်လၢအကဲဘျုးလၢပပှၤကလုာ်အဂီၢ်ဘၣ် ယၤတဂၤအံၤတၢ်ကွၢ်, ဒီး တၢ်လၢတၢ်မၤဒ်တကလုာ်န့ၣ်ဒီး ကၠီၣ်လၢဆ့လီၤ. တၢ်လၢဝဲးယၤလၢထံကၠီၣ်လၢဆ့, နမ့ၢ်အဲၣ်ယၤန့ၣ် ဖျ့ယၤလၢနီၣ်ဖျ့ ဝဲးယၤလၢထံကၠီၣ်လၢဆ့န့ၣ်ဒီး, ဒီးတၢ်မၤဒ်တကလုာ်န့ၣ် အဘၣ်ဒိဆါ ပပှၤဒီကလုာ် အဘၣ်ဒိဆါ ဒူၣ်ဖိထၢဖိဒီတဒူၣ်ညါလီၤ. အဃိတၢ်မၤဒ်တကလုာ် မ့ၢ်က့ၤကွၢ်န့ၣ်တကြၢးဘၣ်. ဒ်သိးပှၤသးပှၢ်တဲ နသးဟ့ယုာ်အီၣ်ဘုဒီး လဲၤဒွဲၣ်လၢဘုဖီဒုဒီး မ့ၢ်တၢ်ဘၣ်ဒိက့ၤ ဟံၣ်ဖိဃီဖိဒီတဒူၣ်လီၤ. အဃိသတးန့ၣ်ဒီး ယက့ၤကွၢ်ဒု တကြၢးမၤဘၣ်နီၤ, တကြၢးမၤဘၣ်တၢ်ဒ်သ့ၣ်တဖၣ်အံၤ, ဒီးမ့ၢ်အဝဲသ့ၣ်အဒုထံၣ်ကါလဲၣ် ပနၢ်တပၢၢ်ဘၣ်. ဒီးပတၢ်ထံၣ်အဒုမ့ၢ်ကမၣ်ဝံသးစူၤလီၤမး, ပဃ့ဝံသးစူၤသုပှၤပှၤနီၤ, တမ့ၢ်လၢပအိၣ်ဃူပှၤလၢန့ၣ်တပၤဘၣ်. နီၤ တၢ်မၤဒ်သ့ၣ်တဖၣ်န့ၣ် တကြၢးဒီးပပှၤကလုာ်ဘၣ်. ဒီးတမ့ၢ်ပပှၤကလုာ်အတၢ်လဲၤထီၣ်လီၤထီကျဲဘၣ်, ဒီးတမ့ၢ်စ့ၢ်ကီးတၢ်မၤနၢၤကျဲဘၣ်. ဒီးတမ့ၢ်စ့ၢ်ကီးဟ့ၣ်ပှၤပှၤကလုာ်လၢတၢ်လၤကပီၤဘၣ်နီၤ, ယၤတဂၤအံၤတၢ်ကွၢ်န့ၣ်. အဝဲန့ၣ်တၢ်တခါ ဒီးတၢ်ခံခါတခါန့ၣ်နီၤ တၢ်ဆၢကတီၢ်ဒီး ဒ်သိးပဝဲမ့ၢ်ကမျၢၢ်တဂၤဒီး ပတၢ်လိၣ်ဘၣ် ပတၢ်မိၣ်န့ၢ်သးလီန့ၣ်ဟီဒီး ပတၢ်မိၣ်န့ၢ်သးလီဟီဒီး ပအဲၣ်ဒိးကီလၢ ပပှၤကလုာ်န့ၣ် ဃူလိာ်ဖိးလိာ်က့ၤသး ကွၢ်ကပာ်လိာ်တၢ်ဂံၢ်စၢ်ဘါစၢ် ထဲ KTLA တဖုန့ၣ် တမ့ၢ်တၢ်ဝံၤဘၣ်, ဒီးထဲ KNLA န့ၣ် တမ့ၢ်တၢ်ဝံၤဘၣ်, ထဲ KNDO န့ၣ် တမ့ၢ်တၢ်ဝံၤဘၣ်, ထဲ PC န့ၣ် တမ့ၢ်တၢ်ဝံၤဘၣ်, ထဲ PN န့ၣ် တမ့ၢ်တၢ်ဝံၤဘၣ်, ထဲ DKBA န့ၣ် တမ့ၢ်တၢ်ဝံၤဘၣ်. ပှၤနီၢ်တဂၤန့ၣ် အိၣ်ဒီးမဲာ်ချံခံတိာ် လၢကကွၢ်တၢ်အဂီၢ်, နါဒ့ခံခံဆူလၢကသါအဂီၢ်, ကိးပူၤတဆူလၢကအီၣ်ကအီလီၤကတိၤအဂီၢ်, နၢ်ခံဘ့ၣ်လၢကနၣ်အဂီၢ်, ခီၣ်ခံခီလၢကထွဲအဂီၢ်, စုခံခီလၢကမၤအဂီၢ်, ဒီး DKBA ဒီးမ့ၢ်ကဲထီၣ်စုစ့ၣ်ဒီး PGF ကကဲထီၣ်စုထွဲ, ဒီး DKBA မ့ၢ်ကဲထီၣ်ခီၣ်ထွဲဒီး KTLA ကဲထီၣ်ခီၣ်စ့ၣ်, KTLA မ့ၢ်ကဲထီၣ်ခီၣ်စ့ၣ်ဒီး ဘျီန့ၣ်ဒီး အန့ၣ်ဂၤ KNDO မ့ၢ်ကဲထီၣ်မဲာ်ချံဒီး PC ကကဲထီၣ်မဲာ်ချံအစ့ၣ်, ကဲအစ့ၣ်နီၤ ကဲထီၣ်ကဲထီၣ်ပှၤနီၢ်ခိဒီတဂၤဒီး ကမ့ၢ်ပှၤလၢအကဲထီၣ်တၢ်လၢတၢ်ပှဲၤလီၤ. ဒ်ပစံးတၢ်အသိး, ပှၤတဂၤအိၣ်ဒီးမဲာ်ချံခံတိာ်, မဲာ်ချံန့ၣ်ခံတိာ်န့ၣ် မ့ၢ်ဘျီၣ်ဝဲတတိာ်န့ၣ်ဒီး ထံၣ်တၢ်ဒၣ်ကယၢၢ် နာ်က့ဒီး တဒ်သိးခံတိာ်ဘၣ်. နါဒ့ခံအိၣ်ခံဆူ, မ့ၢ်ပံာ်တဆူန့ၣ်ဒီး ကသါအီၤန့ၣ်ဒီး ကကဲထီၣ်တၢ်ကီတၢ်ခဲ, ဒီးကြၢးအိၣ်ဝဲခံဆူ ကိးပူၤတဆူ နၢ်ခံဘ့ၣ်, နၢ်န့ၣ်မ့ၢ်အၢတပၤဒီးကဟူတပၤန့ၣ် ကဲထီၣ်တၢ်ကီတၢ်ခဲစ့ၢ်ကီး တမ့ၢ်တၢ်လၢတၢ်ပှဲၤဘၣ်. အဃိသတးန့ၣ်ဒီး တၢ်စၢဖှိၣ်လိာ်သးန့ၣ်ဒီး မ့ၢ်ပပှၤကလုာ်ဃုအဆၢလၢကျဲအဂၤတဘၣ်နီတဘိဘၣ်. အဃိန့ၣ်ဒီး ဒ်ပမ့ၢ်ကမျၢၢ်တဂၤန့ၣ် ပတဆၢထံၣ်တၢ် မ့မ့ၢ်ပှၤအါဂၤဒုးတီတဘၣ်ဘၣ်, မ့မ့ၢ်ယၤလၢယတဆၢထံၣ်တၢ်ကန့ၣ်ဘၣ်. လၢယတၢ်အိၣ်မူတစိၤန့ၣ် တဘျီတခီၣ်န့ၣ် ပတဲတၢ်န့ၣ် ပှၤတီၣ်သံတီၣ်ဆါပှၤ, ပှၤတီၣ်အၢတီၣ်သီပှၤ, နာ်က့ဒီး တၢ်လၢပတဲခဲလၢာ်န့ၣ် ပှၤမ့ၢ်ကနၣ်ထံဂီၢ်ပတၢ်ဒ်န့ၣ် ပလိၣ်ဘၣ်တၢ်မနုၤလဲၣ်. ပကဲထီၣ်ပှၤကညီတဂၤန့ၣ် ပလၢပပှဲၤတသ့နီတဂၤဘၣ်. တဘျီခီၣ်န့ၣ် အိၣ်ဒီးမဲာ်မံသးတပ့ၤထီဘိပတဲလံ, ပှၤသးပှၢ်တဲလံ, ပခီၣ်တၢ်ယံၤလၢမူခိၣ်န့ၣ် ပကွၢ်ထီၣ်ဖျါနီၤ, ပခီၣ်ထံးန့ၣ်ခံဒံးမုၢ်နၤ, တၢ်နံၣ်ဆံအနးအါတလံၤဒံးဆီမဲာ်ဖျါ, ဒီးတၢ်ကတိၤသ့ၣ်တဖၣ်ထီဘိပတဲ, ပကဲထီၣ်ပှၤကညီန့ၣ် ပလၢပပှဲၤလၢအလၢအပှဲၤ တအိၣ်နီတဂၤဘၣ်, အိၣ်ဒီးတၢ်ဂံၢ်စၢ်ဘါစၢ်အိၣ်လီၤ. နာ်က့ဒီး ပတၢ်ဂံၢ်စၢ်ဘါစၢ်အိၣ်အသိးန့ၣ်ဒီး ပှၤဂၤနာ်က့ဒီးတၢ်ဂံၢ်စၢ်ဘါစၢ်ကအိၣ် ဂ့ၤကတၢၢ်လၢပကဘၣ်ပျၢ်လိာ်ပသး ပတၢ်ဂံၢ်စၢ်ဘါစၢ်ဒီး ဃုကန့ၢ်က့ၤကျဲအဆၢတဘိလၢကမၤန့ၢ်က့ၤတၢ်လဲၤထီၣ်လဲၤထီကျဲ သုတမ့ၢ်ဃုလၢ တၢ်ပာ်ဒ့ၣ်ပာ်ကမၣ်လိာ် တၢ်တဲအါတဲစှၤလိာ်သး တၢ်ဆိၣ်လိာ်ထုလိာ်သးန့ၣ် တၢ်သူၣ်ကံၢ်သးကါလိာ်သး မၤဟးဂီၤလိာ်သး တၢ်စုလီၢ်ခီၣ်ခိၣ် တၢ်မၤသံမၤဝီလိာ်သးန့ၣ် ကျဲတဘိန့ၣ်ဒီး တမ့ၢ်ပပှၤကလုာ်ကန့ၢ်အဘူၣ်အတီၢ် တမ့ၢ်ပပှၤကလုာ် အကဘၣ်ဒိးန့ၢ်တၢ်ဘျုးတၢ်ဖှိၣ်သ့ကျဲနီတဘိဘၣ်နီၤ. ပထးခိၣ်ဟီဒုဒီး ပဟံးပမိၢ်ပၢ်ဖံဖုအတၢ်စံးတၢ်ကတိၤ ပစံးလၢ ကညီမိၢ်ဖိန့ၣ် ကဒိၣ်စိဒီးကဒိၣ်စိလၢယွၤဒိၣ်အဃိ, အဃိန့ၣ် နမ့ၢ်ဒိၣ်စိလၢယွၤဒိၣ်အဃိန့ၣ် မ့ၢ်ဒိၣ်စိယွၤဒိၣ်အကျဲ မုၢ်မဲပိာ်ဃဲဘၣ်ထံၣ်ထွဲနီၤ, နဘၣ်ထံၣ်စ့ၢ်ကီးပှၤမုၢ်မဲပိာ်ဃဲအတၢ်ဟီၣ်တၢ်ယၢၤအတၢ်လီၤတံၢ်လီၤတီၤဒီး အန့ၣ်မးဒီး နကမ့ၢ်ပှၤလၢအဒိၣ်စိလၢယွၤဒိၣ်အကျဲကသ့လီၤ. ပထးခိၣ်ဒီး ဒ်သိးလၢပှၤသးပှၢ်တဲ နထးခိၣ်စံးအၢ နသးလဲၤဒီးစူၣ်အချၢလီၤဒီး တကဲထီၣ်တၢ်မၤဘၣ်နီၤ. ပထးခိၣ်ကျ့ပမဲာ်နံၤ ပခီၣ်ခါလၢပလီၢ်ခံဒီး ပထးခိၣ်ဆၢဒံးကွဲကၠီ ပသးခးဒံးညၣ်ပီၢ်ကၠီဒီး တဂၤဘၣ်နီၤ. ပကမ့ၢ်ပှၤလၢပှၤသးပှၢ်တဲတၢ်လိၤလိၤကၠီတဲလိၤလိၤ ဘျၢန့ၣ်ပခးပျၢ်ဝဲသရိ ဒီးပကဘၣ်မ့ၢ်တၢ်ဒ်န့ၣ်ဒီး ကကဲထီၣ်လိၣ်ထီၣ်ဝဲလၢပပှၤကလုာ်တၢ်မိၣ်န့ၢ်သးလီအဂီၢ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ခံခါတခါလၢယၤတဂၤယတၢ်ကွၢ်န့ၣ်လီၤ. ဒီးတၢ်သၢခါတခါ ယအဲၣ်ဒိးတဲ ပမ့ၢ်က့ၤကွၢ်ခဲအံၤန့ၣ်ဒီး ပပှၤကလုာ်လၢ အကမၤန့ၢ်ဘူၣ်မၤန့ၢ်တီၢ်ဒီး အကအိၣ်ဖျါထီၣ်လၢကကဲထီၣ်ပပှၤ ထံဖိကီၢ်ဖိ အတၢ်သူၣ်ခုသးခုဒီးတအိၣ်ဘၣ်နီၤ. ပမ့ၢ်က့ၤကွၢ်န့ၣ် ဟဲစိာ်န့ၢ်ပပှၤကလုာ်ထဲတၢ်သူၣ်အုးသးအုး, တနံၤဒီးတနံၤန့ၣ်ဒီး ကဟဲစိာ်န့ၢ်ပပှၤကလုာ်လၢတၢ်လဲၤထီၣ်လဲၤထီ တၢ်သူၣ်ပိၢ်သးဝး တၢ်သူၣ်ပ့ၢ်သးဆါဟီဒီးတဖျါထီၣ်ဒံးဘၣ်နီၤ. ဒ်ပစံးတၢ်သိး တၢ်လၢနီၢ်ခိတဂၤန့ၣ် ပှၤတဂၤအိၣ်ဖျဲၣ်ဒီး တလါခါန့ၣ်ဒီး နကထံၣ်အဂီၢ်ဘ့လံလီၤ. အီၣ်တၢ်အီတၢ်တနံၤဒီးတနံၤဒီး ဒိၣ်ထီၣ်ဒိၣ်ထီၣ်ဒီးလီၤဒီး ပှၤထံၣ်လၢအိၣ်ဒီး အနီၢ်ခိက့ၢ်ဂီၤဒိၣ်ထီၣ်ဒီးဃံလၤဝဲကွ့ၢ်ကွ့ၢ်လီၤ. ဒီးဒ်န့ၣ်အသိး ပဝဲပတၢ်ဂဲၤတၢ်ပၢၢ်ဆၢအံၤ အနံၣ် 75 နံၣ်လံ လၢာ်လံပာ်တစိၤလံ. ဒီးအလွဲၢ်အဖီလၢကဖျါထီၣ်ဒီး ကကဲထီၣ်တၢ်သူၣ်ခုသးခုလၢပဝဲထံဖိကီၢ်ဖိကမျၢၢ်အဂီၢ်ဒုဒီး တမ့ၢ်တၢ်လၢအဖျါထီၣ်ထူထူဆါဆါဒံးဘၣ်. ပကဒိသူၣ်ဒိသးကိးက့ၤလိာ်သးမး အဂ့ၤကတၢၢ် ပှၤတဂ့ၤတဘၣ်လၢာ်တကၠီနီတဂၤဘၣ် ကြၢးပဆိကမိၣ်သကိးက့ၤ အီၤဒီးဆီၣ်လီၤက့ၤသးဂၤကဲဂၤကဲနီၤ. အဝဲန့ၣ်ကမ့ၢ်တၢ်ဂ့ၤ မ့မ့ၢ်ဒ်သိးလီၤလၢပထံၣ်ဘၣ်လၢ media ဒုဒီး တမ့ၢ်တၢ်လၢအကဲထီၣ်တၢ်သူၣ်မံသးမုာ်ဘၣ်. ပှၤတနီၤနီၤဒုးကကွၢ်ဝဲကကဲထီၣ် လၢအဂီၢ်ဒုးကကဲထီၣ်ဝဲတၢ်သူၣ်ပိၢ်သးဝးလၢတၢ်မၤနၢၤကျဲ, တၢ်လၢတၢ်မၤနၢၤန့ၣ်ဒီး တၢ်လၢ ပဒုးမီၤစိရိၤ ပဒုးမီၤစိရိၤဒီး ပမ့ၢ်မၤကလီမီၤစိရိၤတၢ်မၤန့ၣ် ပကလဲၤမၤနၢၤတၢ်ဒ်လဲၣ်နီၤ. အဝဲတၢ်သူၣ်ပိၢ်သးဝးအကျဲန့ၣ် တမ့ၢ်ကျဲဝဲန့ၣ်ဘၣ်နီၤ. မ့ၢ်ဒၣ်တၢ်မၤဆူးမၤဆါလိာ်သးဒီးတၢ်မၤဒုးအိၣ်ထီၣ်က့ၤတၢ်အမၤညိလၢအဟါမၢ်ဝဲတသ့ဘၣ်လီၤနီၤ. အဃိသတးန့ၣ်ဒီး ယၤတဂၤဒ်ယမ့ၢ်ကမျၢၢ်တဂၤယကွၢ်အသိးန့ၣ်ဒီး ကြၢးလၢပှၤကညီဖိပီၢ်ယၢ်လီၤက့ၤအသးလံနီၤ. ပီၢ်ယၢ်လီၤက့ၤသကိးသး ပတလၢတပှဲၤဘၣ်. မၤတၢ်ဒ်အံၤတဂ့ၤနီၤ. နမ့ၢ်မၤဘၣ်ပုၢ်ဒီးပုၢ်တူၢ်ဘၣ်, နမ့ၢ်မၤဝဲဝဲဒီးဝဲတူၢ်ဘၣ်လီၤ. တၢ်ဆၢကတီၢ်ခဲဒီး မ်ပကသ့မ့ၢ်တၢ်ဘၣ်ပုၢ်ဒီးတၢ်ကဘၣ်ဒီးဝဲ, တၢ်မ့ၢ်ဘၣ်ဝဲဒီးတၢ်ကဘၣ်ပုၢ်န့ၣ် ကမ့ၢ်တၢ်လၢအဂ့ၤလီၤနီၤ. ဝဲပတဲတၢ်ခဲလၢာ်ခဲဆ့န့ၣ် ပတတဲလၢ KTLA ဂ့ၤမးဂ့ၤ, အန့ၣ်ဖုဂ့ၤမးဂ့ၤ, ပှၤကိးဖုဒဲးဂ့ၤ, ကြၢးဒၣ်လၢပကဘၣ်သ့ၣ်ညါ ပတၢ်အိၣ်မူအိၣ်ဂဲၤ ပတၢ်အိၣ်ဆၢထၢၣ် လၢပပှၤကလုာ်ဂ့ၢ်ဝီအဂီၢ်, ဒီးပကဘၣ်သ့ၣ်ညါဝဲကျဲကပိၤလီၤနီၤ. ပတၢ်မုၢ်လၢ် ပတၢ်ကွၢ်စိ ပတၢ်တိာ်လီၤ. ပမ့ၢ်မၤအီၤလၢ ပတသ့ၣ်ညါတၢ်တိာ်တၢ်မဲာ်လီၤဘျီဒီး ပတဲလဲၤဒီးလဲၤ, ပတဲဒုးဒီးဒုး, ပတဲဒီးခးဒီးခး, ပတဲဒွဲၣ်ဒီးဒွဲၣ်, ပတဲဒီးကျီဒီးကျီ, မ့ၢ်အကတၢၢ်ကမၤသးဒ်လဲၣ် ပမ့ၢ်တသ့ၣ်ညါဘၣ်န့ၣ်ဒီး တမ့ၢ်တၢ်လၢအကကဲဘျုးလၢပပှၤကလုာ်အဂီၢ်ဒီး ဖီတၢၣ်စ့ၢ်ကီး အတုၤအိၣ်ပှၤတသ့ဘၣ်နီၤ. ဒ်ပဖုသုးရိၣ်မဲခိၣ်ကျၢၢ် ဖုဘီတဲပှၤလီၤ. ပဒုးမီၤစိရိၤ, ဒီးပဒုးအာဏာရှင်, ပဒုးတၢ်တတီတတြၢ်, ပဒုးတၢ်ဆီၣ်ဘံၣ်ဆီၣ်ဘၢပှၤ, ပမ့ၢ်မၤကလီကျဲတဘိန့ၣ်န့ၣ်နီၤ, မ့ၢ်ပကတဲလၢပမၤတၢ်မနုၤလဲၣ်န့ၣ် ပကဆိကမိၣ်သကိးန့ၣ်တက့ၢ်နီၤ. အဝဲန့ၣ်မ့ၢ်ဝဲတၢ်တဲသၢခါတခါန့ၣ်လီၤ. ယတၢ်တဲဒီးယတၢ်ကွၢ်ဒ်မ့ၢ်ထဲလီၤ. ယတမ့ၢ်ပှၤလၢပာ်ပှဲၤတဂၤဘၣ်, ယမ့ၢ်ပှၤဂံၢ်စၢ်ဘါစၢ်ဒ်သိးသုလီၤ. နာ်က့ဒီးတၢ်လၢအကြၢးဒီးပပှၤကလုာ်န့ၣ်ဒီး ဃုန့ၢ်က့ၤကျဲအဆၢလၢအဘၣ်ဒီး ဃူလိာ်ဖိးလိာ်က့ၤသးလၢအဆိအချ့န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးဂၤဒဲး တုၤလၢတၢ်လၢတၢ်ပှဲၤဆူတဂၤဒီးကိးနီၢ်ဂၤဒဲးန့ၣ် ခရံာ်အဖျၢၣ်ဒီးနံၣ်ထီၣ်သီကဟဲစိာ်ဘၣ်န့ၢ်ပပှၤကလုာ် တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ဒိသူၣ်ဒိသးလိာ်သး တၢ်သူၣ်ခုသးကညီၤလိာ်သးန့ၣ်တက့ၢ်နီၤ. တၢ်ဘျုးလီၤ. လၢသုဟ့ၣ်ဂံၢ်ဘါယၤလီၤ. ယွၤဆိၣ်ဂ့ၤသုကိးဂၤဒဲးတက့ၢ်.